ဒီးဖဲမုၢ်ကုယမၤဒါဝဲဒၣ်ဖးထီၣ်ဝဲဒၣ်လံ ဒီးယတဖးလၢၤလၢၤဘၣ်. အဃိန့ၣ်ဒီး ပသ့ၣ်ညါဝဲလီၤ. ပှၤအံၤတဃၣ်ဖိ ပတဘၣ်အိၣ်ဒီးပှၤအံၤတဃၣ်ဖိသ့ၣ်တဖၣ်အက့ၢ်အဂီၤဘၣ်. ပကဘၣ်လဲလိာ်ပတၢ်အိၣ်မူဒီးပကဘၣ်ဆီတလဲက့ၤဒီးပကဘၣ်အိၣ်မူတၢ်အိၣ်မူလၢအသီန့ၣ် အလီၢ်အိၣ်ဝဲဒၣ်န့ၣ်လီၤ. ဒီးပကလဲၤဆူတၢ်ကတိၤလၢညါ, ယွၤမၤတၢ်အဒိၣ်ဒီးပသးခုလၢအဃိလီၤ. ဒီးဒ်ပမ့ၢ်ပှၤဟီၣ်ခိၣ်ဖိသတးန့ၣ်ဒီး ပကဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲတၢ်ကိၢ်တၢ်ဂီၤ ကအိၣ်ဝဲဒၣ်လၢပတၢ်မူပူၤတဂၤတမံၤတဂၤတမံၤန့ၣ်လီၤ. ဒီးပမၤကမၣ်ဝဲဒၣ်စ့ၢ်ကီးန့ၣ် ကအိၣ်ဝဲဒၣ်လၢပတၢ်မူပူၤန့ၣ်လီၤ. ဘၣ်ဆၣ်ဒီးလိၣ်ဝဲဒၣ်ထဲတမံၤလၢပကဘၣ်မ့ၢ်ပှၤသ့ၣ်တဖၣ်လၢပမ့ၢ်မၤကမၣ်တၢ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ပမ့ၢ်အိၣ်ဒီးသးလၢအပှဲၤအီၤလၢက့ၤပသးန့ၣ်ဒီး ကမ့ၢ်တၢ်ဂ့ၤကတၢၢ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. ကမ့ၢ်တၢ်သးခုအဒိၣ်ကတၢၢ်စ့ၢ်ကီးလၢပကစၢ်ယွၤအဂီၢ်စ့ၢ်ကီးန့ၣ်လီၤ. ဒီးပကစၢ်ယွၤန့ၣ် အဲၣ်ဒိးဝဲဒၣ်လၢပဝဲဒၣ်သ့ၣ်တဖၣ်ညါ ပကဘၣ်အိၣ်မူတသီလိၤလိၤ, ဒီးအိၣ်မူစံးထီၣ်ပတြၢၤအီၤ, ဒီးဂံၢ်ထီၣ်က့ၤတၢ်ဆိၣ်ဂ့ၤလၢအဘၣ်ပှၤသ့ၣ်တဖၣ်န့ၣ်လီၤ. ပတၢ်အိၣ်မူပလဲၤခီဖျိ ပတၢ်လဲၤတၢ်က့ၤမ့ၢ်ဝဲ ပတၢ်ဖံးတၢ်မၤအပူၤ တမံၤလၢ်လၢ်န့ၣ် တမ့ၢ်လၢပဂံၢ်ပဘါဘၣ်. ခီဖျိလၢကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါ, ခီဖျိလၢကစၢ်ယွၤကဟုကယာ်ပှၤအဃိဒီး ပလဲၤတၢ်သ့လၢအဂံၢ်အဘါအဃိန့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢ စံးဘျုးသ့စံးဘျုးစံးထီၣ်ပတြၢၤအီၤန့ၣ် အလီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတနံၤအံၤန့ၣ် ယပာ်လီၤဝဲဒၣ်တၢ်နၢ်ပၢၢ်ဖိအိၣ်ဝဲဒၣ်သၢထံၣ်န့ၣ်လီၤ. တၢ်နၢ်ပၢၢ်ဖိသၢထံၣ်, တၢ်နၢ်ပၢၢ်ဖိခွါတသ့တထံၣ်န့ၣ် ကွံာ်တ့ၢ်ကွံာ်တၢ်ကတိၤကဘျံးကဘျၣ်တဖၣ် ကွံာ်တ့ၢ်ကွံာ်တၢ်ကတိၤကဘျံးကဘျၣ်တဖၣ်, ဒီးပကထံၣ်အီၤဖဲယၤကိာ်အဆၢ 10 အဆၢဖိ 8 န့ၣ်, မ့မ့ၢ်ပျ့ၤန့ၣ် ပှၤမၤဘျါအီၤတသ့ဘၣ်နီတဂၤဘၣ်, မ့ၢ်တၢ်အၢလၢပှၤမၤအီၤတနုာ်ဘၣ်, ဒီးလၢပှဲၤဝဲဒီးတၢ်အစုၣ်အပျၢ်လၢအမၤသံတၢ်န့ၣ်လီၤ. အဃိန့ၣ် ပပျ့ၤ ပစံးတၢ် ပကစံး ပတၢ်စံးတၢ်ကတိၤတဘီလၢ်လၢ်န့ၣ် တဘျီတခီၣ်န့ၣ် မၤသံပှၤဂၤသ့, မၤမုာ်ပှၤဂၤသ့န့ၣ် ပသ့ၣ်ညါစ့ၢ်ကီးန့ၣ်လီၤ. အဃိန့ၣ်ဒီး ပကဘၣ်စံးတၢ်ကတိၤတဘီလၢ်လၢ်န့ၣ် ပကဘၣ်ဆိကမိၣ်ကွၢ်ထံအီၤဝံၤမး ပကဘၣ်ကတိၤတၢ်န့ၣ်အလီၢ်အိၣ်ဝဲဒၣ်န့ၣ်လီၤ. ဒီးပမ့ၢ်ဘၣ်ကွၢ်ကဒါက့ၤမုၢ်မဆါတနံၤန့ၣ် ဘၣ်ဃးလၢတၢ်တသီတလိၤဘၣ်မ့ၢ်ဂ့ၤ, တၢ်ဒိၣ်ကဘျံးကဘျၣ်သ့ၣ်တဖၣ်မ့ၢ်ဂ့ၤန့ၣ် ပထံၣ်ဘၣ်အါမးလၢပှၤဟီၣ်ခိၣ်ဖိသ့ၣ်တဖၣ်န့ၣ် သူဝဲဒၣ်န့ၣ်လီၤ. အဃိန့ၣ် ဒ်ပဝဲဒၣ်ပမ့ၢ်ခရံာ်အဖိအလံၤအသိးန့ၣ်ဒီး ပကဘၣ်ပလီၢ်သးဒ်သိးပတမၤကမၣ်ဘၣ်တၢ်သ့ၣ်တဖၣ်ဘၣ်န့ၣ်အဂီၢ်န့ၣ်လီၤ. ဒီးပမ့ၢ်ဘၣ်ကွၢ်ဖဲတၢ်မၤလိာ်အဘီ 10 အကျါတဘီစံးဝဲဒၣ်စ့ၢ်ကီးန့ၣ် အိၣ်ဝဲဒၣ်န့ၣ်လီၤ. အုၣ်နသးကဘျံးကဘျၣ်တဂ့ၤန့ၣ် အိၣ်ဝဲဒၣ်န့ၣ်လီၤ. ဒီးပမ့ၢ်ကတိၤတၢ်ကဘျံးကဘျၣ် ပမ့ၢ်အုၣ်ပသးကဘျံးကဘျၣ်န့ၣ်ဒီး မ့ၢ်ဒၣ်ပမၤဟးဂီၤလီၤက့ၤပသူၣ်ပသးပလၤကပီၤ, ဒီးပမၤစၢၤလီၤက့ၤဝဲဒၣ်ပှၤလၢအနာ်န့ၢ်ပှၤန့ၣ်သ့စ့ၢ်ကီးဝဲဒၣ်န့ၣ်လီၤ. အဃိန့ၣ်ဒီး ပှၤလၢအအဲၣ်ပှၤ, ဒီးပှၤလၢအနာ်ပှၤ, ဒီးပှၤလၢအပာ်လုၢ်ပာ်ပှ့ၤပှၤသ့ၣ်တဖၣ်န့ၣ် မ့ၢ်ဖဲပလဲၤတၢ်ဒီးအီၤမ့ၢ်ဂ့ၤ, ပကတိၤတၢ်အီၤမ့ၢ်ဂ့ၤန့ၣ် ပမ့ၢ်လဲၤတၢ်လၢ ပမ့ၢ်ကတိၤတၢ်အီၤလၢကဘျံးကဘျၣ်, ဒီးပမ့ၢ်ကတိၤတၢ်တသီတလိၤဘၣ်န့ၣ် အဝဲမ့ၢ်သ့ၣ်ညါဝဲဒၣ်န့ၣ် အဝဲန့ၣ်တနာ်န့ၢ်ပှၤ, ကနာ်န့ၢ်ပှၤဒ်သိးညါတသ့လၢၤဘၣ်. အဃိန့ၣ်ဒီးဖဲပလဲၤတၢ်ဒီးအဝဲသ့ၣ်အခါ, ဒီးဖဲပလဲၤရ့တၢ်ဒီးအဝဲသ့ၣ်အခါန့ၣ် ပကဘၣ်ကတိၤတၢ်ဒီးအီၤတီတီလိၤလိၤ ဒ်သိးအဝဲသ့ၣ်ကနာ်န့ၢ်ပှၤကသ့အဂီၢ်န့ၣ် လိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်ဖဲကတိၤဒိအဆၢဒိၣ် 29 အဆၢဖိ 12 အပူၤန့ၣ် စံးဝဲဒၣ်, ပှၤပၢတၢ်မ့ၢ်ကနၣ်တၢ်ကတိၤကဘျံးကဘျၣ်ဒီး အခ့အပှၤမ့ၢ်ပှၤတသီတလိၤဘၣ်ခဲလၢာ်လီၤ. အဃိန့ၣ် ပဝဲဒၣ်နၤယၤသ့ၣ်တဖၣ် ဒ်ပမ့ၢ်မိၢ်ပၢ်မ့ၢ်ဂ့ၤ သရၣ်သမါသ့ၣ်တဖၣ်မ့ၢ်ဂ့ၤန့ၣ် အလီၢ်အိၣ်ဝဲဒၣ်လၢပကဘၣ်ကတိၤတၢ်တီတီလိၤလိၤန့ၣ်လီၤ. ဒ်ပမ့ၢ်မိၢ်ပၢ်အသိးန့ၣ် ပမ့ၢ်ကတိၤတၢ်တသီတလိၤဘၣ်, ပမ့ၢ်လဲၤတၢ်တသီတလိၤဘၣ်စ့ၢ်ကီးန့ၣ်ဒီး ပဖိပလံၤလၢအလီၢ်ခံတဖၣ်န့ၣ် ကွၢ်လိပှၤဒီးကလဲၤတၢ်ဒ်န့ၣ်အသိးန့ၣ် အလီၢ်အိၣ်ဝဲဒၣ်န့ၣ်လီၤ. ဒီးပကလဲၤဆူတၢ်နီၤဖးခံ, တၢ်နီၤဖးခံန့ၣ် ကွံာ်တ့ၢ်ကွံာ်တၢ်လၢအမၤဟးဂီၤနတၢ်အိၣ်မူ, ကွံာ်တ့ၢ်ကွံာ်တၢ်လၢအမၤဟးဂီၤနတၢ်အိၣ်မူ. ဒီးပမ့ၢ်ထံၣ်ဘၣ်လၢမုၢ်မဆါတနံၤညါ မုၢ်မဆါအံၤန့ၣ် တၢ်လၢကမၤဟးဂီၤပဝဲဒၣ်ပတၢ်အိၣ်မူသ့ၣ်တဖၣ်န့ၣ် အိၣ်ဝဲဒၣ်အါမံၤအါမံၤလီၤ. ပမ့ၢ်ဘၣ်ကွၢ်န့ၣ် ဘၣ်ဆၣ်ဒီးယဃုထၢထီၣ်ထဲတမံၤထဲတမံၤ ထဲဒၣ်တၢ်မူၤတၢ်ဘှီးတခါန့ၣ်လီၤ. ဒီးပကထံၣ်ဘၣ်လၢ မုၢ်မဆါတနံၤညါအံၤ ပှၤကလုာ်ပှၤကညီသ့ၣ်တဖၣ်န့ၣ် လီၤဖံးလီၤယိာ်ဝဲဘၣ်ဃးလၢတၢ်မူၤတၢ်ဘှီးသ့ၣ်တဖၣ်န့ၣ် အါမးလီၤ. ဒီးပထံၣ်ဘၣ်အါတက့ၢ်လၢပှၤဟီၣ်ခိၣ်ဖိတၢတဟီၣ်ခိၣ်ညါန့ၣ် အဝဲဒၣ်သူစူၤကါဝဲဒၣ်ဘၣ်ဃးလၢတၢ်မူၤတၢ်ဘှီးသ့ၣ်တဖၣ်န့ၣ်လီၤ. ဒီးအဃိန့ၣ်ဒီး ခီဖျိလၢတၢ်မူၤတၢ်ဘှီးတခါအံၤအဃိန့ၣ် ပထံၣ်ဘၣ်လၢ ဟံၣ်ဖိဃီဖိတၢ်ဘၣ်လီၢ်ဘၣ်စးတအိၣ်ဘၣ်, ဒီးဟံၣ်ဖိဃီဖိတနီၤနီၤန့ၣ် ဘၣ်လီၤမုၢ်လီၤဖးဝဲဒၣ်, ဒီးဖိသ့ၣ်တဖၣ်န့ၣ် ဘၣ်အိၣ်ဝဲဒၣ် ဘူၣ်အၢဖိၣ်ဃဲကဲဃဲန့ၣ် ပထံၣ်ဘၣ်လီၤ. အဃိန့ၣ် တၢ်ခီဖျိလၢတၢ်မူၤတၢ်ဘှီးကိးအဃါန့ၣ်လီၤ. အဃိန့ၣ်ဒီးအလီၢ်အိၣ်ဝဲဒၣ်လၢ ပကဘၣ်ဟးဆှဲးန့ၣ် အလီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်စ့ၢ်ကီး ပှၤသူၣ်စၢ်သးဘီၣ်သ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်စ့ၢ်ကီးန့ၣ်န့ၣ် ပထံၣ်ဘၣ်လၢအါတက့ၢ်လီၤဖံးလီၤယိာ်ဝဲဒၣ်လၢတၢ်မူၤတၢ်ဘှီးအဃိန့ၣ်လီၤ. ဒီးပထံၣ်ဘၣ်လၢတနီၤအဝဲသူစူၤကါဒီးတၢ်မူၤတၢ်ဘှီး တုၤဒၣ်လဲာ်လၢဘၣ်အိၣ်ဝဲလၢလၢကျဲဘီၣ်ကျဲကပၤ ဘၣ်အိၣ်လၢတူၢ်ဖးလံာ်ဖးလၢ်န့ၣ် ပထံၣ်ဘၣ်ဝဲဒၣ်အါမးန့ၣ်လီၤ. အဃိန့ၣ်ဒီး ပတၢ်အိၣ်မူဒ်ဒီးကလဲၤထီၣ်လဲၤထီအဂီၢ်န့ၣ် ပကဘၣ်ပတုာ်ကွံာ်ဝဲဒၣ်တၢ်အိၣ်မူသ့ၣ်တဖၣ်လၢအဟးဂီၤ တၢ်မူၤတၢ်ဘှီးသ့ၣ်တဖၣ်မ့ၢ်ဂ့ၤ, တၢ်လၢအတဂ့ၤဘၣ်သ့ၣ်တဖၣ်မ့ၢ်ဂ့ၤ, ပကဘၣ်ပတုာ်ကွံာ်ဝဲဒၣ်ခဲလၢာ်ခဲဆ့န့ၣ်လီၤ. ဒီးပကထံၣ်ဘၣ်ဖဲ ကတိၤဒိအဆၢဒိၣ် 3 အဆၢဖိ, ကတိၤဒိအဆၢဒိၣ် 20 အဆၢဖိ 1 န့ၣ် စံးဝဲဒၣ်, စံးဝဲ စပံးထံန့ၣ်မ့ၢ်တၢ်မၤတရီတပါတၢ်, ဒီးသံအုးဂၤအံၤန့ၣ် မ့ၢ်တၢ်မၤတ့ထီၣ်တ့လီၤတၢ်, ဒီးကယဲၢ်ပှၤလၢအလဲၤကနူၤကပၤလၢအခိၣ်န့ၣ် ပူၤဒီးတတဲဘၣ်လီၤ. အဃိန့ၣ် ပသ့ၣ်ညါဘၣ်လီၤ စပဲထံမ့ၢ်ဂ့ၤ, သဲအူဂၤမ့ၢ်ဂ့ၤန့ၣ် တမ့ၢ်တၢ်လၢအဂ့ၤအဘၣ်ဘၣ်. ပမ့မ့ၢ်ပှၤသ့ၣ်တဖၣ်လၢဟးဆှဲးတၢ်သ့ၣ်တဖၣ်န့ၣ်ဒီး ပတၢ်အိၣ်မူန့ၣ် ကလဲၤထီၣ်လဲၤထီဝဲဒၣ်သပှၢ်တၢၢ်န့ၣ် ပသုးမၢလီၤတအိၣ်ဘၣ်န့ၣ်လီၤ. အဃိဒီး ဖဲမုၢ်ကပသးဝံၣ်တၢ်သးဝံၣ်စံးဘၣ်ပှၤ, ပှၤလၢလူၤအသးဒီးမၤအတၢ်န့ၣ် တၢ်မၤကဲထီၣ်တသ့ဘၣ်. အဃိန့ၣ် ဒ်ပမ့ၢ်ပှၤခရံာ်ဖိအသိးန့ၣ်ဒီး ပကဘၣ်အိၣ်မူဘှီဘၣ်လီၤက့ၤပတၢ်အိၣ်မူ, ဒီးပကဘၣ်ပတုာ်ကွံာ်တၢ်လၢအအၢအသီ, တၢ်လၢအတဂ့ၤတဘၣ်ဘၣ်ခဲလၢာ်ခဲဆ့န့ၣ် အလီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးပကထံၣ်အီၤဖဲကတိၤဒိအဆၢဒိၣ် 4 အဆၢဖိ 14, 15 အပူၤန့ၣ် လဲၤတၢ်လၢပှၤတတီတလိၤအကျဲတဂ့ၤ, ဒီးပိာ်ပှၤအၢအကျဲအကပူၤတဂ့ၤ, ဟးဆှဲးအီၤတက့ၢ်, ဟးဆှဲးအီၤတက့ၢ်, လဲၤတြီၢ်အီၤတဂ့ၤ, ဃၣ်ကွံာ်နသးလၢအီၤဒီးလဲၤတၢ်တက့ၢ်. တမ့ၢ်ထဲတၢ်မူၤတၢ်ဘှီးသ့ၣ်တဖၣ်ဘၣ်. ပှၤလၢအိၣ်မူတတီတလိၤဘၣ်, ဒီးပှၤလၢပိာ်ကျဲတလိၤဘၣ်သ့ၣ်တဖၣ်စ့ၢ်ကီးန့ၣ် ပကဘၣ်ဟးဆှဲးအဝဲသ့ၣ်စ့ၢ်ကီးန့ၣ်လီၤ. ဒီးပကလဲၤဆူတၢ်နီၤဖးသၢ, တၢ်နီၤဖးသၢန့ၣ် ကွံာ်တံာ်ကွံာ်တၢ်အၢဒီးမၤက့ၤယွၤအတၢ်မၤ, ကွံာ်တံာ်ကွံာ်တၢ်အၢဒီးမၤယွၤအတၢ်မၤ. ပတၢ်အိၣ်မူလၢညါခါန့ၣ် ပအိၣ်မူ ပလူၤဖဲပသး ပမၤဖဲပသးန့ၣ်ဝံၤလံ. အဃိန့ၣ်ဒီးတၢ်လၢအသးအၢအဒိၣ်ကတၢၢ်န့ၣ်မ့ၢ်လၢပကစၢ်ယ့ၣ်ၡူးခရံာ်န့ၣ်လီၤ. အဃိန့ၣ်ဒီး ခဲအံၤန့ၣ် ပထံၣ်ထီၣ်က့ၤတၢ်ကပီၤ ခီဖျိလၢကစၢ်ယွၤအဃိန့ၣ်ဒီး ဖဲပထံၣ်ထီၣ်က့ၤတၢ်ကပီၤအဆၢကတီၢ်န့ၣ် ပဘၣ်မၤက့ၤဝဲဒၣ်တၢ်မၤန့ၣ်လီၤ. ဒီးပကထံၣ်အီၤဖဲထါစံးထီၣ်ပတြၢၤအယုၢ် 100 အဆၢဖိ 2 န့ၣ်, မၤယွၤအတၢ်ဒီးတၢ်သးခု, ဟဲဆူအအိၣ်ဒီးတၢ်သးဝံၣ်တက့ၢ်. အဃိန့ၣ်ဒီး ပမၤယွၤကစၢ်ယွၤအတၢ်မၤန့ၣ် ပကဘၣ်မၤလၢတၢ်သးခုလီၤ. ပမၤလၢတၢ်ကၢတၢ်ကျူ, ပမၤလၢတၢ်ကၢတၢ်ကျူန့ၣ်တသ့ဘၣ်န့ၣ်လီၤ. ပမ့ၢ်မၤလၢတၢ်ကၢတၢ်ကျူန့ၣ် ပတဒိးန့ၢ်ဘၣ်တၢ်ဆိၣ်ဂ့ၤဘၣ်. အဃိန့ၣ်ဒီး တဲလၢပမၤကစၢ်ယွၤအတၢ်မၤလံန့ၣ် ပကဘၣ်မၤအီၤလၢာ်သူၣ်လၢာ်သးလ့ၤသူၣ်လ့ၤသီ, ဒီးပကဘၣ်မၤလၢတၢ်သူၣ်ခုသးခုအပူၤစ့ၢ်ကီးန့ၣ်လီၤ. ဒီးကစၢ်ယွၤန့ၣ် အဲၣ်ဒိးဝဲဒၣ်လၢပဝဲဒၣ်နၤယၤသ့ၣ်တဖၣ်န့ၣ် ပကဘၣ်အိၣ်မူတီတီလိၤလိၤ ဒီးအိၣ်မူမၤအတၢ်မၤန့ၣ်လီၤ. အဃိန့ၣ်ဒီး ပဝဲဒၣ်ဒ်ပမ့ၢ်ကစၢ်ယွၤအဖိအသိးန့ၣ် ကစၢ်ယွၤအဖိအလံၤအသိးန့ၣ် အလီၢ်အိၣ်ဝဲဒၣ်လၢပကဘၣ်မၤကစၢ်ယွၤအတၢ်မၤန့ၣ် အလီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးပမ့ၢ်ဘၣ်ကွၢ်လၢခံခါဆူဒီးခဲခဲအံၤန့ၣ် ပထံၣ်ဘၣ်လၢကိးဘုအလီၢ်န့ၣ် အိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်ဒီးပှၤမၤတၢ်ဖိန့ၣ် အိၣ်ဝဲဒၣ်စၢၤအဂၤန့ၣ်လီၤ. အဃိန့ၣ်ဒီးကစၢ်ယ့ၣ်ၡူးခရံာ်န့ၣ် လိၣ်ဘၣ်ပဝဲဒၣ် ပှၤနၤယၤသ့ၣ်တဖၣ်လၢပကမၤအတၢ်မၤန့ၣ်လီၤ. ဒီးပမ့ၢ်တဲလၢပအဲၣ်အီၤနီၢ်နီၢ်ဒီး ပကဘၣ်မၤအတၢ်မၤ ဒီးပကဘၣ်ဟ့ၣ်လီၤပသးလၢအတၢ်မၤအပူၤ လ့ၤတူၢ်လ့ၤတီၤန့ၣ်လီၤ. တုၤမ့ၢ်ပယွၤဒီးခရံာ်အတူၢ်ဆူညါန့ၣ်ဒီး ပကဘၣ်မၤအီၤလ့ၤတူၢ်လ့ၤတီၤ ဒီးပတဘၣ်မၤအီၤလၢတၢ်ကၢတၢ်ကျူအပူၤဘၣ်. ဒီးပကထံၣ်ဘၣ်ဖဲပကသ့ၣ်နီၣ်ထီၣ်က့ၤဝဲဒၣ်ပသရၣ် မၤထူရၤဒ်ပမ့ၢ်ဝဲဒၣ်ပသရၣ်ယူဒၤသးမး ပသ့ၣ်ညါဘၣ်လီၤ အဝဲဒၣ်မၤကစၢ်ယွၤအတၢ်ဖံးတၢ်မၤန့ၣ် မ့ၢ်ဘၣ်တူၢ်ဘၣ်တၢ်ထဲလဲၣ်ထဲလဲၣ် မ့ၢ်ဘၣ်လဲၤခီဖျိဘၣ်တၢ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး လၢကစၢ်ယွၤအတၢ်ဖံးတၢ်မၤန့ၣ် အသးတဆံးအသးတဟးဂီၤနီတခီဘၣ်. မ့ၢ်ဘၣ်ခီဖျိတၢ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး အဝဲဒၣ်မၤဝဲ တုၤတုၤလၢအသးသမူဟးထီၣ်န့ၣ် ပထံၣ်ဒီးပသ့ၣ်ညါဝဲဒၣ်ပှၤန့ၣ်လီၤ. အဃိန့ၣ်ဒီး ပမ့ၢ်ဘၣ်ထံၣ်ဘၣ်ပသရၣ်ယူဒၤသးအဃိန့ၣ်ဒီး ပကဲထီၣ်ဝဲဒၣ်ဒိဂ့ၤတဲာ်ဘၣ်လၢပဝဲဒၣ်နၤယၤ ပှၤခရံာ်ဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပကအိၣ်မူဒီးကွၢ်လိဝဲဒၣ်ပသရၣ်ယူဒၤသး ဒီးပကဟးလၢဟီၣ်ခိၣ်ဒီဖျၢၣ်ညါအံၤဒီး ပကဟးဆံးတဲာ်လၢတၢ်သးခုကစီၣ် ဒီးပှၤလၢအိၣ်လၢတၢ်ခံးတၢ်နၤသ့ၣ်တဖၣ်န့ၣ် ပကစိာ်ကဖီဒီး ဒ်သိးအဝဲသ့ၣ်ကထံၣ်က့ၤတၢ်ကပီၤအဂီၢ်န့ၣ် မူဒါအိၣ်ဝဲဒၣ်လၢနၤယၤပဝဲဒၣ်ပှၤခရံာ်ဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိန့ၣ် ပဝဲဒၣ်နၤယၤသ့ၣ်တဖၣ်န့ၣ် အိၣ်ဒီးပဝဲဒၣ်နၤယၤသ့ၣ်တဖၣ်န့ၣ် ဒ်ပမၤကစၢ်ယွၤအတၢ်ဖံးတၢ်မၤန့ၣ် ပကဘၣ်သဂၢၢ်ဝဲဒၣ်ဒီး တၢ်လ့ပစီမ့ၢ်ဂ့ၤ, တၢ်ကီဘၣ်တၢ်ခဲမ့ၢ်ဂ့ၤ, တၢ်မၤကွၢ်မ့ၢ်ဂ့ၤန့ၣ် ကဟဲဘၣ်ပှၤသပှၢ်တၢၢ်န့ၣ်လီၤ. ဘၣ်ဆၣ်ဒီးတနီၤနီၤန့ၣ် ပထံၣ်ဘၣ်လၢအါတက့ၢ်လၢအဝဲသ့ၣ်အသူၣ်ဟးဂီၤသးဟးဂီၤချ့မး, ဘၣ်ဆၣ်ဒီး ပဝဲဒၣ်နၤယၤ ပကဘၣ်အိၣ်ဒီးတၢ်သူၣ်ဝံၣ်သးကျၢၤလၢတၢ်နာ်ကစၢ်ယွၤအဂီၢ်နီၢ်နီၢ်န့ၣ် လိၣ်ဝဲဒၣ်န့ၣ်လီၤ. ဒီးပကထံၣ်ဘၣ်ဖဲ 1 ပ့းတရူးအဆၢဒိၣ် 5 အဆၢဖိ 8, 9 အပူၤန့ၣ်, ကိးသုသးတက့ၢ်, စီၤသးတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီၤတၢ်ရုၢ်ရုၢ်အသိးန့ၣ်, သုဒုၣ်သုဒါ မုၣ်ကီၤလံၢ် ဟးဝ့ၤဝီၤဃုပှၤလၢကယူၢ်လီၤဝဲလီၤ. အိၣ်ဂၢၢ်ဆိးကျၢၤလၢတၢ်နာ်အပူၤ, ဒီးတြီအဝဲဒၣ်တက့ၢ်. အဂ့ၢ်ဒ်အံၤ, သုသ့ၣ်ညါလၢသုဒီပုၢ်ဝဲၢ်ခဲလၢာ်လၢာ် ဘၣ်တၢ်နးတၢ်ဖှီၣ်တမံၤဃီလၢဟီၣ်ခိၣ်ချၢအံၤန့ၣ်လီၤ. အဃိန့ၣ်ဒီး မုၣ်ကီၤလံၢ်န့ၣ် အဝဲသ့ၣ်တမံခ့မံသပ့ၤဘၣ်. အဝဲဒၣ်ဃုပှၤဒ်သိးဒီး ပဝဲဒၣ်ပှၤခရံာ်ဖိသ့ၣ်တဖၣ်န့ၣ် ပကလီၤဆူတၢ်လ့ပစီအပူၤ, ပကလီၤဆူတၢ်ကီတၢ်ခဲအပူၤန့ၣ် အဝဲဒၣ်ဃုမၤဟးဂီၤပှၤန့ၣ်လီၤ. အဃိန့ၣ်ဒီး ပကဘၣ်အိၣ်ဒီးတၢ်ကီသူၣ်ကီသး, ပကဘၣ်အိၣ်ဒီးတၢ်စီၤသီဘါထုကဖၣ်, ဒီးပကဘၣ်ဖးလံာ် ဖးကစၢ်ယွၤကလုၢ်ကထါ ကီၢ်ဆၢကီၢ်ဒိၣ်တၢ်န့ၣ် အလီၢ်အိၣ်ဝဲဒၣ်န့ၣ်လီၤ. အဝဲန့ၣ်မး ပကမၤနၢၤဝဲဒၣ် မုၣ်ကီၤလံၢ်တၢ်အၢ မုၣ်ကီၤလံၢ်သ့ၣ်တဖၣ်န့ၣ်လီၤ. ဒီးပကလဲၤဆူတၢ်ကတိၤလၢခံ, ဒီးဒ်တၢ်ဂ့ၢ်မိၢ်ပှၢ်ဒီးတၢ်နီၤဖးစံးဘၣ်ပှၤအသိးန့ၣ်, မ်ပကမ့ၢ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ်လၢ အိၣ်မူသ့ပှဲၤယၤလၢက့ၤပသး, ဒီးပကဘၣ်အိၣ်မူက့ၤအဂ့ၤကတၢၢ်လၢကစၢ်ယွၤအဂီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဘါသုလၢမုၢ်ဟါဒီးနၣ်ရံၣ်န့ၣ်လီၤ. ဒီးလၢတၢ်မူၤတၢ်ဘှီးအဃိန့ၣ် ပသုတပျဲမုၣ်ကီၤလံၢ်အဃးအဟ့ၣ် ပသုပတဟ့ၣ်မုၣ်ကီၤလံၢ်အဃၣ်န့ၣ်တဂ့ၤ, ဒီးလၢတၢ်မူၤတၢ်ဘှီးအဃိန့ၣ် ပသုပတပျဲပဟံၣ်ဖိဃီဖိလီၤမုၢ်လီၤဖးတဂ့ၤ. ပသးသမူဒီးပဟံၣ်ဖိဃီဖိန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢကစၢ်ယွၤဟ့ၣ်ပှၤဖဲပဟဲအိၣ်မူလၢဟီၣ်ခိၣ်အံၤန့ၣ်လီၤ. ဒီးပကထံၣ်ကဒီးဘၣ် ယိၤဘးအဆၢ 18 အဆၢဖိ 28 န့ၣ် စံးဝဲဒၣ်, ဒီးယစံးဘၣ်ပှၤကညီကွၢ်ကွၢ်, တၢ်ပျံၤယွၤန့ၣ်မ့ၢ်တၢ်ကူၣ်သ့, ဒီးတၢ်ဟးထီၣ်ကွံာ်လၢတၢ်အၢန့ၣ် မ့ၢ်တၢ်ကူၣ်တၢ်ဆးန့ၣ်လီၤ. အဃိန့ၣ်ဒီး ပမ့မ့ၢ်ပှၤသ့ၣ်တဖၣ်လၢအဲၣ်ယွၤပျံၤယွၤန့ၣ်ဒီး မ့ၢ်တၢ်ကူၣ်သ့တခါန့ၣ်လီၤ. ဒီးပမ့မ့ၢ်ပှၤသ့ၣ်တဖၣ်လၢဟးထီၣ်ကွံာ်လၢတၢ်အၢတၢ်သီအပူၤန့ၣ်ဒီး မ့ၢ်တၢ်ကူၣ်တၢ်ဆးအဂ့ၤကတၢၢ်လၢပဂီၢ်တခါန့ၣ်လီၤ. ဒီးပကထံၣ်ဘၣ်ဃး 1 ယိၤဟၣ်သိးတၢ် အဆၢ 2 အဆၢဖိ 2 န့ၣ် စံးဝဲဒၣ်, ဒီးအဝဲဒၣ်မ့ၢ်တၢ်မၤပူၤဖျဲးပတၢ်ဒဲးဘး, ဒီးတမ့ၢ်ဘၣ်ထဲပတၢ်ဒဲးဘးပဝဲဧိၤဘၣ်, မ့ၢ်ပှၤဟီၣ်ခိၣ်ဖိခဲလၢာ်အတၢ်ဒဲးဘးစ့ၢ်ကီးန့ၣ်လီၤ. ဒီးပထံၣ်ဘၣ်ဖဲလံာ်စီဆှံ 10 အံၤ အဝဲဒၣ်စံးဘၣ်ပှၤ, စံးဘၣ်တ့ၢ်ပှၤဒ်သိးဒီး ကစၢ်ယွၤန့ၣ် တအဲၣ်ဒိးစ့နၤဒီးယၤနီတဂၤဘၣ်, အဲၣ်ပှဲၤဒီးပှၤဟီၣ်ခိၣ်ဖိလၢအအိၣ်လၢဟီၣ်ခိၣ်န့ၣ်ကိးဂၤဒဲးန့ၣ်လီၤ. လိၣ်ဒၣ်ထဲတမံၤလၢပမ့မ့ၢ်ပှၤတၢ်ဒဲးဘးဖိဒီး ဟဲက့ၤဒီးပီၢ်ယၢ်လီၤက့ၤပသး, ဒီးအဝဲဒၣ်ကပျၢ်န့ၢ်ဝဲပတၢ်ဒဲးဘးကိးနံၤကိးဂၤဒဲးန့ၣ် မ့ၢ်ပသုးမုၢ်လၢ်တအိၣ်န့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါလၢဆိၣ်ဂ့ၤပှၤဒီးနၤယၤကိးဂၤဒဲးတက့ၢ်. တၢ်ဘျုး.